ခွဲးတ့ၢ်လၢအ့ၣ်တဘိကဒိနီၤတဂီၤ, ခွဲးတ့ၢ်လၢအ့ၣ်တဘိနီၤ, ယတနၢ်ဘိကၤသ့ဒ်ဒ်န့ၣ်, ယ့ၣ်, တဂၤအံၤ, အံၤန့ၣ်, မၤတၢ်အဝါရဲၣ်တီ, ထံၣ်ယိၤယိၤထီၣ်ညါတကျိဘၣ်, ကဘၣ်ဝါရဲၣ်မ့ၢ်တထံၣ်, ကလီကလီကလီချ့, န့ၣ်ယူလံဒီး, နကၢ်ကလီကိးဒီးညၣ်တယူနီတမံၤ, ဟဲလံယဲ, ဝံတၢ်ဘၣ်နီၢ်ကိးဒီး, ထီဘိဒီးတၢ်ဘိတၢ်ဆံးလၢဂီၢ်ကဲဒီး, အ့ၣ်န့ၣ်တၢ်ဘျးတဘိလံ, ညၣ်ဒိၣ်ဝဲ, တၢ်တအိၣ်လီၤန့ၣ်, လီၤမ့ၢ်လီၤထံ, တၢ်မၤအ့ၣ်, ညၣ်လံညၣ်လံ, ညၣ်လံညၣ်လံ, အ့ၣ်အ့ၣ်ဒီးယံၤလီၤ, ကဲအ့ၣ်နမၤဒ်, အ့ၣ်, ပျဲလီၤဒ်အ့ၣ်ကွၢ် နခွဲးနမၤလၢတၢ်မၤဆါလီၤ, မၤဆါလၢတၢ်မၤလီၤ, က့ၤ, အ့ၣ်နတ့လီၤမ့ၢ်မူနီၤနီၤ. ယူလံဧါ, ယူလံဧါ, အ့ၣ် တယူဧါ, လီၤကွၢ်ဖျါ မ့ၢ်ယူနတခွဲးနသ့ၣ်ညါလီၤ, ဟဲကဲလီၤလၢယကဲမုၢ်ကလီၤယဲ, ကဘၣ်အ့ၣ်တဘိဝဲ, ဟဲခီလံ, လဲၤလၢအအ့ၣ်ဘၣ်ကန့ၣ်, တ့လီၤမ့ၢ်န့ၣ် မၤလီၤယူၤအ့ၣ်ဂၤယါတဘၣ်လၢ, အ့ၣ် ဘျါလံဘျါလံ, ဟဲက့ၤမၤလၢခိခိၣ်ဒုး, ဝ့ၢ်ညၣ်လံာ်ဘိအဒီပုၢ်ဝဲၢ်ဒီး မုၢ်ကဘိလၢအန့ၢ်သိဒီး အံၤ, မၤဖးပှၤလၢဖျဲၣ်နီၢ်ညါအံၤ. အိၣ်နီတဘိလဲၣ်ဒ်, ဆီလဲပှၤလီၤအုးမၤဂီၤလၢတၢ်ကဆူးဝဲန့ၣ်, ယူလံ ယူလံ, ဒိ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  ဖီဒဲချ့ ဖီ ဖီ အန့ၣ်ဧါ, ဝဲ လၢကွၢ်ဝံၤလံ, ညၣ်ထူၣ်ဖျဲးညၣ်ဒိးဝဲသးပှၢ်တဲဝဲ, အလဲၤကဖျီ, အလဲၤတထံကျိလံဧါ, နပူလီၤတဲာ်လၢနကစၢ်ဟီန့ၣ် ဆၣ်ဝဲဒံးလီၤတဲာ်ဒံးဘၣ်, အံၤထီၣ်ခွဲးဒီနံၤဒီနံၤ, လၢတခွဲးဆၣ်တအိၣ်လၢၤဘၣ်တကိးအံၤ, အ့ၣ်ဒီးလံဧါ. ပာ်လီၤကီမ့ၢ်တုၤလီၤဒီး, မၤပျီလီၤဧါ, အယူဝဲထံဒီး, အယူဒံးယဲလီၤန့ၣ်ဆိကမိၣ်, နထုးထီၣ်သးကဲဖိ, ကဲဘူးဧါန့ၣ်, လီၤတကဲဘူးတဃိတဃာ်လၢကၠီ, ထီၣ်တဲာ်နီၤ ထီၣ်တဲာ်နီၤမၤယီၤ, ဘိးကၢ်န့ၣ်ကျဲ, ညါဘၣ်လၢအမၤတၢ်အိၣ်ဖှိၣ်မး, န့ၢ်ဒံးတဘ့ၣ်ဒံး, န့ၢ်ဒံးညၣ်ဖိတဘိဒံးအံၤ, မၤလီၤမူနီၤဒံးဒီး, ထုးအီၤမ့ၢ်မူနီၤ, ဟ့ၣ် နလီၤတၢ်ကဆူးလီၤ, အိၣ်တဘိဘိဒံးနီၤ. အံၤဂၤလံ, အလီၤတဲာ်, အနၤနယူၢ်ညါတသ့မုၢ်ဃ့ကလီၤဒီးခါဒံး, ဖဲဒီးဆးအိၣ်ဒံးဂၤလီၤလီၤ, နယူၢ်ညါဒီးကလၢာ်, မမယဲ ထဲး ပာ်လီၤဃာ်မ့ၢ်ဃဲ, ကၠီလံဒီးအိၣ်ဘိဘိန့ၣ်တခါ, တၢ်ပျဲလီၤတခွဲဒီး တချုးလီၤခံနထုးဒီးကလီၤ, တၢ်ရဲၣ်တၢ်ရဲၣ်, တတုၤလီၤနထုးဒီးလံ. မၤပျီလီၤ, အိၣ်လၢၤဘၣ်တတီၤန့ၣ်, ကွံာ်လီၤလၢအဂၤတတီၤလၢဖီလာ်န့ၣ်, မၤလီၤဖဲဖဲဒီးခါန့ၣ် တၢ်ကဆူးဝဲန့ၣ်, လိၤလိၤအိၣ်တဘိ, မ့ၢ်န့ၣ်လၢပှၤကၠိဝဲဆးက့ၤအီၤ, တၢ်အိၣ်ထံကလီၤဘ့ၣ်ကလီၤတလီၢ်လီၤ, တကံလၢ တအိၣ်လၢၤဘၣ်လဲၣ်, အ့ၣ်ကဲထီၣ်လီၤန့ၣ်, ဝဲအံၤလီၤ, ပှၤတခွဲအီၤညါလၢ ကၠီမုၢ်လိာ်ကျိအံၤ, လၢယီၤန့ၣ်စီၤမုၢ်ပျီဟီၣ်ကဝီၤ, ပျီဒီဘ့ၣ်ဒီးပျီဒီဘ့ၣ်ဒီဘၣ်အံၤ အကဲစံာ်ပျီနီၤ, လၢ နါထံထၣ်ဝဲ, နါထံထၣ်ထံကျိန့ၣ်ညါလံာ်ဖးဒိၣ်တဘိ န့ၢ်စုဒ့, မၤဘူးတဘိယၤ, နါထံထၣ်ဒ်တရဲမၤခါလဲၣ်လၢ, ထၣ်လၢညါမံတဖျၢၣ်, မံတဖျၢၣ်ဧါ, မ်ဒီးပှၤအါထီၣ်ဂီၤထီၣ်ဘျီဒ်ကိၣ်ညါလီၤဒၣ်က့ၤ, က့ၤဒိန့ၣ် ဖိဒိၣ်မုၣ်လၢန့ၣ်ဂီၤ, က့ၤ, က့ၤဃီ, က့ၤ interview အီၤက့ၤဒိနီၤ မုၢ်ဂၤ တဂၤလၢၤဘၣ်န့ၣ်ဘျီ, ဖဲအိၣ်ဒီးထိၣ်အိၣ်ဒီးဆီန့ၣ်, တဟါကဒုရလဲၣ်အံၤ, လၢန့ၣ်ဆီလဲလဲန့ၣ်, ဆီလဲလဲ, ပျီအံၤစံာ်ပျီနီၢ်ကီၢ်, ပျီစံာ်ပျီ, က့ၤဟးလၢပှၤဟံၣ်တဖျၢၣ်အိၣ်လၢ စံာ်ဒဲ, စံာ်ဒဲ စံာ်ဒဲ, ဟံၣ်လိၤလီၤ မ့ၢ်လၢဒဲလၢၤဘၣ်လဲၣ်, အိၣ်ထိၣ်ဒုတမံၤ, ထိၣ်လဲလဲ, ထိၣ်လဲလဲ, ပိာ်တယီဟါမ့ၢ်လီၤလၢဝဲပိာ်တၢ်အံၤတၢ်လီၤတိၢ်လီၤဆီနီၤ, တၢ်အံၤ, တၢ်မံအိၣ်နီၤ, မံဂီၤလံ, ဟဲလီၤက့ၤနီၤညါ, ဖံယၤအိၣ်ဆူၣ်ချ့ဧါ, ဆူၣ်ချ့နီၤ အီၣ်မ့ၢ်ဝံၤလံ, ဖီၣ်မနုၤသူလီၤ, ဖိသူဒိၣ်ဝံၤလီၤမး, ကနၤ, ဒီးနဒံးဖိက့ၤစံၣ်နဟံၣ်ပူၤကၠီ, နလံၤဟါ, အကန့ၣ်, ဝဲပသ့ၣ်ညါနၤ, Hello, hello, ဒ်ကီၢ်လၢမုၢ် ဒ်ကီၢ်လၢမုၢ်ဂ့ၤရၣ်ဒီး, ဒ်ကီၢ်လၢမုၢ်ဒ်ခဲအီၣ်ဘၣ်သးဒိၣ်ဝဲနီၤ, ထံနီၤ, ဝဲန့ၣ်မ့တမ့ၢ်လၢအဃိအခီဘၣ်, နဖိအိၣ်ဝဲကိးဂၤ, နဖိအိၣ်ဝဲကိးဂၤ, အဝဲဖးယံာ်လံ, အဝဲဖးယံာ်အခိၣ်ယံာ်ဂၤလံ, အအိၣ်တ့ၢ်ဖဲပှၤကိးဘီမဲာ်လူၤဖဲတၢ်စံး, အိၣ်ဘူးလီၤဖဲန့ၣ်, တလဲၤကီၢ်ချၢ လဲၤလၢကီၢ်ချၢလၢအပူၤ လီၤ, မ့ၢ်လီၤ, အဝံၤအဝံၤလံဧါ, အမဲာ်ဆှး, န့ၣ်အလံၤမုၣ်, ဖံတဂၤလံၤမုၣ်နီၤ, မၤဒိးကဲဖံတဂၤလံၤခွါလၢအံၤ, ကွၢ်နီၢ်ကွၢ်ဃါ, ဂၤဂ့ၤဟီၣ်ခိၣ်ဧါ, ဂ့ၤခီၣ်ဖံး, hello. ညၣ်လံၤလဲၤလီၤဒီး ပှၤကၢ်ဘျီဒီးအီၣ်ညၣ်လံၤ အဝဲပအီၣ်ညၣ်လံၤဘျီဒီးပှၤက့ၤ ဒီးအလီၤတဲာ်လၢဟီၣ်ခိၣ်လိဘၣ်လူၤဖီၣ်ဒီးသ့လၢဝါလၢ်, ကလဲၤဖျီအံၤ, မုၢ်ဂၤမၤလဲၣ်, ဖံဝါဆွဲအီၤသ့ၣ်ညါဘၣ်, ယဲတသ့ၣ်ညါဘၣ်, လဲၤဘၣ်ကဲ, ဖဲန့ၣ် မိၢ်က့ၤလံ, ဆီလၢလၢလီၤအံၤ, ပှၤတဂၤဆီအိၣ်ရၣ်, ဆီတဘ့ၣ်ဒိတဘ့ၣ်ဒိအံၤ, အဝဲအပနၢ်အံၤဃာ်, အံၤ ပကိးလီၤလၢစီၤမုၢ်ပျီနီၤ, အံၤကွၢ်အံၤပျီဘ့ၣ်အံၤန့ၣ်ဆံးလီၤ, အအံၤ နလဲၤထီၣ်ကွၢ်ဆူတထးန့ၣ်ပျီအိၣ် ဆူတထးန့ၣ် ဆူတၢ်ပျဲကိးဒီးမနုၤ, လဲၤထီၣ်လၢထးခီန့ၣ်ပျီဂီၤဘျီ လဲၤလဲၤလဲၤဖျိလၢာ်ပျီလၢာ်ပျီဖျိတထးန့ၣ်, နီၤ, ခဲ က့ၤလီၤလၢနၢ်ထံထၣ်, နၢ်ထံထၣ်အိၣ်လၢန့ၣ်, နၢ်ထံကျိန့ၣ်, နီၤ, ယကဲန့ၣ် ဖုကဘုးအ cameraman, စးကဘုးလၢခီညါ, လီၤ, ကၢ်အံၤလီၤ, ကၢ်အံၤလီၤ ကၢ်အံၤလီၤနီၤ, ပပ့ၤဝံၤ camera လီၤနီၤ, ပှၤတခွဲညၣ်မ့ၢ်မဆါ, ပှၤတခွဲလိာ်ကွဲညၣ်ဖဲမုၢ်ကအုဘျီဒ်န့ၣ်, ဖဲက့ၤဒိထီၣ်ကီးလၢပျီဝဲတစဲးဖိ, ပက့ၤထီၣ်လီၤ, ထံၣ်လိာ်သးလၢခံနီၤ.